ကဲသး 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 ကဲသးလီၤအံၤ, အိၣ်တကံဖးန့ၢ်ဘၣ် ကိးလံ, အိၣ်တကံဖးန့ၢ်လီၤလံ တကံဖးန့ၢ်, တၢ်ခါမုာ်လီၤဟီ, ဘဲဟဲဟဲ, အ့ၣ်ခါပ့ၢ်ဝဲဒၣ်ခါဒ်, တၢ်လၢပှၤဆဲးနီၣ်ဂၤမ့ၢ် ခွံခွါလၢပှၢ်တၢၢ်ဝဲ, ဆိကမိၣ်လၢဟးလီၤဝဲ, တလဲၤ, ဆီရထံထီဝဲ, လံ ဝဲအံၤ Columbia စံယိၣ် ကညီဘျၢထံခရံာ်ဖိ ကမၤတၢ်စံးဘျုးတနံၤညါအံၤ, လၢ ဖးန့ၢ်လီၤ တၢ်ဖိသၣ်ဘၣ်ကုလဲၤလိာ်လီၤအံၤ, မူခိၣ်ဘဲ တၢ်တသီခံသီကတုၤဖးန့ၢ်ဝဲလဲၤလဲၤလီၤမးနီၤ, တၢ်နံၤညါအံၤဘၣ်လဲၤတခွဲပၠးသု, ပှၤလိာ်ကွဲအခါ နန့ၢ်လီၤဖးဒိၣ်ဧါ, တဘုဖးဒိၣ်ဧါ, လီၢ်ကီၢ်တဘုဖးဒိၣ်ဧါ, လီၢ်ကီၢ်ဖးဒိၣ်လၢဖီဖံးန့ၣ်, ယဒွးယကွၢ်တၢ်တၢ်ဒုး ဒိၣ်ဖုဟၢဖၢ အိၣ်ထဲဖးဆါကမူၣ်ဝဲလဲၣ်, ကဝဲလဲၣ်ကူလီၤ, ယဲမဟါနံၤ, မၤဂ့ၤမၤဂီၤ မၤလၢတဂၤလိၣ်တၢ်န့ၣ်, မူခိၣ်ဘ့ၣ်စူၤကၠီဒီနၤမဟါ, တနံၤညါစူၤခဲအီၤ စူၤခဲတဝီစူၤလီၤ, စူၤဒီယုၢ်လီၤ, ပှၤတၢ်ချၢဒုးန့ၣ် ဆါအီၤဒၣ်န့ၣ်ကၠီဒီလီၤနီၤ, ပှၤလဲၤမးလဲၤလီၤနၤ, ဘျီညါအဝဲသ့ၣ်န့ၢ်အါထီၣ်အသကိးလၢတၢ်ကီၤလၤဒုးန့ၣ်, မဲာ်တလဲၤကျီၢ်ဘၣ်န့ၣ်ပှၤ, ဒီးပှၤရဲၣ်န့ၣ်လဲၤဟံးတၢ်ဘျီဒီဒူၣ်ကလီၤမး ဟံးဝဲအါမးမုၢ် ပှၤရဲၣ်န့ၣ်ပှ့ၤဒၣ် ပှ့ၤတပှၢ်တၢၢ် ယကၠီၣ်ဃ့ထီဒီး ယဆါညၣ်ဒီး အဝဲယၤန့ၣ်လဲၤခီပှ့ၤန့ၣ် ပကါဂၤန့ၣ်, ယကိးပသ့ၣ်ဖိဝဲလၢ နၣ်ရံၣ် 10 နၣ်ရံၣ်ကန့ၣ် ယဃုဘျီဘၣ်, ယကိးပသ့ၣ်ဘျီလၢ ဒီးယတဲပာ်ဃာ် ဒိၣ်ဝါယတဲဃာ်က့ၤ, ဆှၢဆှၢတၢ်ကလုၢ် တဝဲတကွၢ်တၢ်န့ၣ် ယဟိယကွၢ် ဝဲဒူၣ်တကွၢ်မ့ၢ် တတဲတၢ်နီတမံၤလၢ ယဟိဒၣ်အါ မ့ၢ်ဖီပနၢ်ပျၢၤ ယဒိးကးဟဲဒုး ဒီးယဖိ တဂၤန့ၣ် ဟဲလ့ဘၣ် အဃိလၢလါယၤ ယဆှၢလၢမနၤလံ ယဆှၢပာ်လၢမနၤလံ အဝဲဟဲမံလ့မၤမနၤ ဝဲ န့ၣ်နၤ အိၣ်ဒံး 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 ခိၣ်ဖးဆီလဲၤလိာ်ဒီး အဆီဘၣ်န့ၣ် ကွၢ်လီၤမဲာ်တလဲၤကိးလၢဆီ နိၣ်မၤတၢ်မၤလၢ နတၢ်ဘၣ်မလား အဝဲ order သု order ဆ့ကၤ ဖံသးအဂီၢ်တပာ်ဘၣ် အိၣ်တ့ၢ်ဝံၤ အပၢ်ယဲတအိၣ်တ့ၢ်ဝံၤ ဆီညၣ်တကပၤဖးန့ၢ်လီၤနၤဝဲ တဂၤတလိၣ်တၢ်လၢ လိၣ်ဒိၣ်ယဲအံၤ ယဲတလိၣ်လၢယဲန့ၣ် တလိၣ်လၢ မ့ၢ်ပှၤသးစၢ်န့ၣ် အရေးကြီး ပှၤသးစၢ်အလီၤ မ့မ့ၢ်ယဲန့ၣ် ဖီလံ Missouri Columbia စံယိၣ်ကညီဘျၢထံ မၤတၢ်စံးဘျုးစံးဖှိၣ်နၤ တံၤဖိဖးဆီညၣ်လၢကူ တံၤဖိတံၤဖိ ကူ ဖးန့ၢ်လီၤ မဲာ်တလဲး, မဲာ်တလဲး, မဲာ်တလဲး. သးဆံဒီး ဘၣ်ယၤယကွဲးန့ၢ်နၤဝံၤလံမးလၢ, ယကွဲးနၤ X လီယုာ်န့ၣ် 10, X လီယုာ်န့ၣ် 10 ဒီး လီယုာ်န့ၣ် 15 ဘ့ၣ်, small န့ၣ် ယဲၢ်ဘ့ၣ်, ဟဲလၢနသးဆံမး. သူ သူ တၢ်ဒိးတၢ်လၣ်န့ၣ် ဖးန့ၢ်လီၤ. အီခီခါသးတၢ်ဟဲ အီ လဲၤဃီ, တၢ်အီၣ်ဝံၣ်အိၣ်လဲၤဃီဒီး ပှၤပိာ်ခူသူၣ်လဲၤဃီဒီး, သ့ၣ်ညါဘၣ် ယမုၢ်တဟူအီၤဒံးဘၣ်. ခဲဒ်ဟိလၢ ဘၣ်ကွၢ်အဝဲတမံၤန့ၣ်, လၢမုၢ်တိၢ်, လၢမုၢ်တိၢ် ဖးန့ၢ်လီၤ, မုၢ်တိၢ်ဖးန့ၢ်ဝဲ မုၣ်ကနီၤပှၢ်လၢအံၤ, မဲာ်တဲးလဲးပြၢးဆီ, မုၣ်ကနီၤပှၢ်မၤဒ့ၣ်ပြၢးဆီ, မၤလၢမဲာ်တဲးလဲးပြၢးဆီလၢအံၤ, မဲာ်တဲးလဲးပြၢးဆီ, မဲာ်တဲးလဲးပြၢးဆီ. ဝဲ တုၤမ့ၢ်လိၣ်ဘၣ်ဒီး order နီၤ, ပကဆှၢလီၤန့ၢ်သု, ဝဲမၤလၢလိၣ်ဆံးဆံးဝဲအီၣ်တအါယၤဘၣ်မ့ၢ် ပြၢးဆီမၤလိၣ်ဖးန့ၢ်လီၤ. ဖးန့ၢ်ဝဲ, ယလဲၤအိၣ်ဒံးမး, ဖီအံၤခါကျါ, ပြၢးဆီ ပြၢးဆီ တၢ်ခါဆီညါပြၢးဆီမ့ၢ်ဝဲလဲၣ်. လၢအံၤ ကါလံ မဲာ်တဲးလဲးသူၣ်ဘၣ်သၢတၢ်ဟဲ, ကါမဲာ်တဲးလဲးသူၣ် ကါမဲာ်တဲးလဲးသူၣ် ကါဒီးမဲာ်တဲးလဲးခိၣ်သၣ်ဃံ, မဲာ်တဲးလဲးသူၣ် မဲာ်တဲးလဲးသူၣ် ဒီပုၢ်ဒီဝဲၢ်သု, တ့ၢ်မုၢ်တတီၤ မတၤဘၣ်လဲၣ်. သ့ၣ်ညါကတၢၢ်လီၤမး, ဆၢတသ့ၣ်ညါကတၢၢ်လီၤမး, မ့ၢ်ဆၢတလၢ လဲၤအီၣ်ကလၤဝါတၢ်ဟီ တတဲဝဲဆၢ တတဲဝဲအီၣ်ဘၣ်ဘၣ်လီၤ. ဆၢတလၢကဲ တဝံၣ်အယၤသးတဝံၣ်ကဲတၢ်ဒိၣ် ဆၢတလၢ